ခါပူၤန့ၣ် ယမုၢ်ဂၤဒၤခိၣ်နီၤ, ယမုၢ်ဂၤဒၤပူၤဝဲဒၣ်န့ၣ် အိၣ်တီကတဂၤ ယမုၢ်ဂၤဒၤနီၤ. ဂီၤလၢဂ့ၤနီၤ, ဂီၤလၢတမူတကိးပုၢ်ကိးဂၤဒဲးလၢ ဟဲတုၤလၢ ဟဲတုၤလၢကစၢၢ်ခိၣ်လံ, ဟဲပိာ်ကၠိယမုၢ်ဂၤတၢ်ဝဲညါပကလဲၤ ပုၢ်န့ၢ်ယဖံခိၣ်လူၤဘဲကျိးနီၤ. လၢဟဲတုၤလံ, လၢယမုၢ်ဂၤဟံၣ်လၢ สวัสดีครับ ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ, ပုၢ်ဖိဝဲၢ်ဖိ မုၢ်ဖါတံၢ်ဖံဖု တမူတကိးကိးဂၤဒဲးနီၤ. တဂီၤညါထံၣ်ဘၣ်တကိးနွဲကၠီပိၢ် လဲၤကၠီပိၢ် ครอบครัวနီၤ, လၢယွၤဒုး ครอบครัวနီၤ, ဟံၣ်ပူၤဃီပူၤခဲလၢာ်နီၤ ပုၢ်ဖိနီၤ. တဂီၤညါန့ၣ် ကၠီပိၢ်ကလဲၤဟးလၢ ဘဲကျိးပုၢ်ဖိ, က့ၤကလီၤဖံဖးဒိၣ်နီၤ ပုၢ်ဖိနီၤ လၢဘဲကျိးနီၤ. ကၠီပိၢ်ဖံဒုးအိၣ်တီၢ်တဂၤလီၤ ပုၢ်ဖိ, ခဲလၢာ်ခဲဆ့န့ၣ် ပှဲၤဂၤလဲၣ်မး, လွံၢ်ဂၤ, ခဲလၢာ်ခဲဆ့လွံၢ်ဂၤနီၤ ပုၢ်ဖိနီၤ, အိၣ်တီၢ်တဒါတဂၤလီၤ လၢကၠီပိၢ်မုၢ်ဂၤလဲၣ်, ခုထံဘိန့ၣ်, ခုထံဘိ, နၢ်သူပျီဒီး အယံာ်ကျါထါပူၤန့ၣ် ယမုၢ်ဂၤဒၤခိၣ်နီၤ, ယမုၢ်ဂၤဒၤပူၤဝဲဒၣ်န့ၣ် အိၣ်တီၢ်ကတဂၤ ယမုၢ်ဂၤဒၤနီၤ. ကဲသးကၢ်သိး ဘၣ်လ့ၤဘူၣ်ခးတၢ်ခါ မုၢ်ဆၢလါဆၢဒီး ယကလဲၤထီၣ်ကလီကဲးမး, အဝဲမၢလီၤလၢခုထံဘိန့ၣ်နၢ်ဝဲ, တၢ်တခါကဲနီၢ်သူပျီဒီး, တၢ်တခါခုထံဘိ, နီၢ်သူပျီလဲၤဒ့မုၢ်ဟါ, လဲၤဒီး နီၢ်သူပျီဒီး ဂ့ၤမး လဲၤကၠီနၤဒံး, အံၤလဲၤကၠီနၤဒံး ဟုသးန့ၣ်တတဲ, ဟုသး, ပဝဲလဲၤဟးတုၤလၢကစၢၢ်ခိၣ်လံနီၤ, လၢတၢ်ခါ, ပုၢ်ဖိဝဲၢ်ဖိ, တၢ်တခါအံၤ ကၠီပိၢ်မုၢ်ဂၤဟံၣ်ဒီး လၢကစၢၢ်ကျါပုၢ်ဝဲၢ်ဖိ, လၢမဲၢ်တီၢ်ကျိ ကၠီပိၢ်ပုၢ်ဒဲး ဟးကလဲၤဘီကီး, မၤ เป็นยังไง สบายดีใช่ไหม บ้าบ้าบอ บอหน่อย บ้าบ้าบอ ပှၤညီယိၤလီၤနံၣ်ခဲလၢာ်လီၤ, သုတၢ်န့ၣ်တဲန့ၣ် ဟဲက့ၤမး ဟဲက့ၤတီက့ၤ ဘၣ်လၢပာ်မုၢ်လီၤ, လၢယဟဲထီၣ်လၢဒ့မုၢ် ဒ့မုၢ်အကလဲၤပိာ်ခံကၢလၢဘဲကျိးတဲဝဲဒၣ်, လၢပကလဲၤထီၣ်ကၠီန့ၢ်ဖံတဃီၤဆံၣ်သၣ်, ပာ်ဖီဝါ, ဒ့မုၢ်လဲၤဂၤလဲၤဃုန့ၢ်အီၣ်ဂ့ၤဖံပာ်ဖီဝါလဲၣ်, တဃီၤဆံၣ်သၣ်ပာ်ဖီဝါ လဲၤထီၣ်ကၠီန့ၢ်အီၣ်နီၤ, အိၣ်တီၢ်က့ၤတဂၤလီၤ အိၣ်ပလဲၤဘၣ်လူၤစံၣ်ပိာ်အခံ တုၤလၢတုၤလီၤတၢ်ကစၢ်ဟးတကဲလၢၤ, ဃးအိၣ်လၢမဲၢ်တီၢ်ကျိလၢ, ပာ်ဖီဝါလၢန့ၣ်တတဲလၢန့ၣ် ယဖိခွါကၠီပာ်ဖီဝါတတဲလံ လဲၤကၠီဒီးယဖံ, လၢန့ၣ်တတဲလၢတတဲယဲ, အိၣ်လၢကစၢၢ်ခိၣ်လၢတၢ်ပာ်ဖီဝါဒီဒူၣ်ဝဲ ပှၤတခူၣ်အီၤဝဲ, မ့ၢ်ဘၣ်တၢ်လိၣ်တၢ်လဲၤအိၣ်လၢလဲၤကၠီဒီးအီၣ် မုၢ်ဂၤဖးတံၢ်ဆွ့ညူ, ပာ်ဖီဝါလဲၤလဲၤလၢ်, ဟဲလဲၤကွၢ်ဒ့, ဒီးထၢညါနီၤ, ဂ့ၤမးဒီးပာ်ဖီလၢခါမး, အိ နံၣ်သိးအု, ဂ့ၤမးနံၣ်သိးအုဂၤနၢမူထီၣ်ညါ, လဲၤလဲၤတီလဲၤပာ်လၢကးခံပူၤ, လၢအံၤလၢဟံၣ်ဖးလၢ်အံၤ တၢ်မ့ၢ်တၢ်လိၣ်မ့ၢ်ဟဲထီၣ်တချုးတုၤ သဝီပူၤဒီး ဘၣ်ထီၣ်ကစၢၢ်ဖျၢၣ်, အိၣ်လၢဂၤလဲၤကၠီန့ၢ်ယဖံတခိးသၣ်လၢ, အမဲာ်အိၣ်ဘၣ်ကန့ၣ်ဒီး မ့ၢ်အီၣ်ဒုးဘၣ်တိၢ်တံၢ်ဘျဲး, ဟဲလီၤကဲဂီၤလၢဂ့ၤ လၢယဖိတဒါလၢ, မုၢ်ဟဲထီၣ်ထီလံ ပကလဲၤလီၤ, ပရဒံးဘၣ်သးအုးလီၤ ပကဒ်လီၤ. လၢအဝဲဒၣ် ကၠီၤဖိဒ့မုၣ် စၢဒီး ဖံဖးဒိၣ် တဃီၤဆံၣ်သၣ်, တဃီၤဆံၣ်သၣ်ဒီးပိာ်ဖီဝါ, တၢ်တခါဒီး ကၠီၤဖိစၢ်ကွၢ်ဆိနီၤ ပုၢ်ဝဲၢ်နီၤ, အနီၢ်ကီၢ်ကဲဖံတၢ်မး, မ့ၢ်ဒၣ်ဝဲဒၣ် ဝံၣ်ဆၢတဆၢဘၣ်, အဆံးအဆၢနီၤ, လၢအီၤလၢတဖံးတၢ်ကွၢ်မံၤဒီး ကဲထီၣ်ဘၣ် မ့ၢ်ဘၣ်နီၤ ပုၢ်ဝဲၢ်နီၤ, ကၠီၤဖိစၢ်ကွၢ်လီၤနီၤ, လဲၤဟီ လဲၤဟီ ဖိဒိၣ်ခွါစံၣ်လီၤ လဲၤဟီ အံၤနီၤ ယကလဲၤထီၣ်ဟးလၢယမုၢ်ဂၤအိၣ် ယကလဲၤဖုးလၢယမုၢ်ဂၤခိၣ်, ဘူၣ်ဘၣ်လဲၤ မုၢ်ဆါလါဆါ ဘူၣ်ဃးတၢ်ဃးတနံၣ်မးတဘျီလီၤ, ယအဲၣ်ဒိးလဲၤဖုးလၢယမုၢ်ဂၤခိၣ်ညါ, အံၤပကလဲၤဒံးဖိပလံၤဒံး, ပဖိဒိၣ်ကၢ်လံၤကိးဂၤလီၤအံၤ, လၢ ကဲပကထီၣ်ကးလီၤ, ထီၣ်ထီၣ်ထီၣ် ဆွံဒုးလဲၤယီၤလၢဝဲလဲၣ်, ထီၣ်ထီၣ်, လဲၤလဲၤလဲၤ ထီၣ်ထီၣ်လံလၢယမုၢ်ဂၤဖးဒိၣ်တဂၤဒံး, မုၢ်ဂၤဒိၣ်နဘၣ်အိၣ်လၢတၢ်မဲာ်ညါဟီဧါ. လၢကးခံပူၤဒီဖှဲး ပြံဒံပတီၢ်ကဒီးပာ်နီၤ. Bye bye ဖံဒါ. Bye bye. Bye bye. လၢနယမုၢ်ဂၤန့ၣ် ဆ့ၣ်နီၤကၠီလံနီၤ, ရူၤလီၤသးဒီးမုၢ်, မုၢ်ထဲထီၣ်ဒံးဘၣ်, လၢကစၢ်ကျါမိၢ်ဃီမၤလီၤတၢ်ချံၣ်ဂ့ၤမး. လၢပလဲၤလီၤလံနီၤ, တၢ်တလိၣ်အဝဲကဲတၢ်လူၢ်ဖိနီၤ, ဘၣ်လီၤကဒိကဒိကဒိလံ. ကဲမဲၢ်တီကျိတဝီပူၤမး, မဲၢ်တီကျိတဝီပူၤ, မဲၢ်တီကျိတဝီပူၤ ကးကျဲအိၣ်တဝီပူၤလီၤ. ဖဲလီၤလံ, လဲၤလီၤထံၣ်ညါ, ဒီးကးလဲၤလီၤ. ဟးလၢတဝီခိၣ်ထီၣ်နီၤ, တဝီဃၢၤလံ, ဖဲက့ၤလီၤ တလၢတဝီဃၢၤလံ, တလၢတဝီလံ. ပသူအီၣ်ဘုခ့ညါဖဲတဝီဃၢၤ, တဝီခီၣ်ထံး, တဝီခီၣ်ထံးလံ, ခ့လဲၤလဲၤ. ထိၣ်လဲၤလဲၤလၢန့ၣ်, ပှၤဃုာ်ကျါ, တၢ်ချုးဂ့ၤမးကျဲ, တဝီမုၢ်မးလီၤ. အိၣ်လၢကးခံပူၤလံ, အအံၤပကလဲၤဟီၣ်ပူၤလၢယမုၢ်ဂၤခိၣ်နီၤ, အံၤဖးဒူလဲၤဘၣ်မးလံ, လဲၤဘၣ်မးစဖးဒူလံ, လဲၤမးတီၢ်လီၤ, ဖးဒံးဖိဒံးလံ, တပူၤလံ. လၢကးခံပူၤနီၤ, ပမၤတဖိဒံတဖိသၣ်ဘၣ်ဘၣ်ပာ်, တုၤလၢမဲၢ်တီၢ်လံ, လၢယဖိသဒါ, တုၤလၢဘဲကျိးပူၤလံခါ, ပအိၣ်လၢတၢ်ဆါဟံၣ်မဲာ်ညါနီၤ, တုၤလၢဒဲကဝီၤပူၤလံနီၤ, တုၤလၢတၢ်ဆါဟံၣ်မဲာ်ညါ. တုၤလံ တုၤလံလဲၣ်. ထံၣ်လီၤကါလီၤ ထံၣ်ညါ, ဒ်ဒ်ဖိဒံဖိဒံလံ. လၢပဝဲဆ့ ထံၣ်လီၤလံ ထံၣ်လီၤကၠီၤလီၤတၢ်ဘှၢတၢ်စၢၤလံလဲၣ်, ကၠီၤဒီးဖံဒီးဟုသးတဲ, အံၤနီၤအံၤ, ထံလၢကစၢၢ်နီၤ, ထံလၢကစၢၢ်အံၤ, နကစၢ်တ့လၢ်, ကစၢ်တ့လီၤ, ကစၢ်, ထံကစၢၢ်နအီလၢအမူနၤ, ထံသးဖှံ ထံသးဖှံနီၤ, ကစၢ်တ့ဝဲဒၣ်လီၤ, ကစၢ်ဒိဝဲဒၣ်, လၢယတခွါလဲၣ် ပကလဲၤထီၣ်လီၤ ခါခါ ဟဲတုၤလံ, ဒီးဒိၣ်ဒီးထၢဒီးဃဲးလဲၣ်, နမ့ၢ်ဖါတံၢ်ဒံးပုၢ်ဒံးဝဲၢ်လဲၣ်လဲၣ်, လဲၣ်, စီၤဘီၣ်စီၤဘီၣ်လဲၣ်, ဒီးဃဲးအိၣ်ခိးတၢ်လံနီၤ. ဒီးဒိၣ်ဒံးတၢ်ဘံၣ်တၢ်ဘိၣ်လဲၣ်, အိၣ်ခိး ပလဲၤထီၣ်ဒံးစဲးကဲးနီၤ, တၢ်ဘိၣ်ပကစၢၤဒံးစဲးကဲး, မ့ၢ်ပကစၢ်ပကလဲၤလၢတၢ် ဖိနီၢ်စကဲးလၢတီဘုသးလံ. လၢပဖဲးစံလဲၣ်, လဲၤလဲၤလဲၤ လၢတပုၢ်တကၠီၤဘၣ်ဂီၢ်ပာ်, အဝဲလီၤတုၤလၢတၢ်ကဆိးပူၤလံ. ယဖံအိၣ်လၢလံာ်ခီၣ်ထံးပာ်နီၤ, တၢ်ခုၣ်မး, တၢ်မူဃီဃီယတၢ်ခုၣ်မး တၢ်တကိၢ်လီၤဒံးဘၣ်. တၢ်တုၤလၢ ကွၢ်လၢယဖိခွါန့ၣ် တၢ်တုၤလၢ လၢလၢယနီၢ်မုၢ်လၢ် ယဘၣ်တၢ်လီၤလံ. ကၠီဖိဟးက့ၤထီၣ်ဒီးဖိမုၣ်လၢတၢ်ဖီလာ်န့ၣ်, တုၤလံဖံလံလီၤ, အဂီၢ်လၢဒၣ်, တုၤလံလၢယဖံလၢ လၢယမုၢ်ဂၤ, ထံၣ်အသးတဖိတလံၤ တဖိဒိၣ်ကၢ်လံၤဒီဒူၣ်အံၤလၢ, ဟဲတုၤလံနၤ ထံၣ်ညါအံၤ ဟဲလၢအံၤ ယခွါမုၣ်ဒီးလံၤလၢ, ယမုၢ်ဂၤဒီး, ထံၣ်ဖိလီၤသးလံထံၣ်ညါအံၤ, ထံၣ်လီၤလံတဂၤညါ, လၢပုၢ်လၢဝဲၢ်လၢမုၢ်ဂၤဖါတံၢ် ထံၣ်လိာ်သးလၢဖိဒိၣ်ကၢ်လံၤလၢကၠီ အအံၤ, ယဖိခွါဒူၣ်တဂၤအံၤ တၢ်တဂၤအံၤ, ခံဂၤတဂၤန့ၣ် အလဲၤထီၣ်လၢဆိးအံၤ, အဝဲသၢဂၤတဂၤသဒါ, တဲလီၤတသ့ၣ်ညါလီၤသးဘၣ်. ကဲ ဖုဖိဖိ လၢညါခါကၠီပိၢ်မၤဘူၣ်လီၤဖံဖးဒိၣ်နီၤ, နီၢ်မုၣ်နၤလဲၤမၤစၢၤကၠီပိၢ်နီၤ, အခါဒ်ကၠီပိၢ်ဟဲဒီးတုၤလၢနီၢ်မုၣ်ဟံၣ်လံနီၤ, နီၢ်မုၣ်နၤနီၢ်မုၣ်လီၤအဲၣ်နီၤ, မုၣ်နီၤပှၢ်နီၤ, အထူၣ်ဆံးအထူၣ်နီၤ, နဆံးနပူၤဝဲကထီၣ်ကဲကွဲးနဒီး မုၢ်ကွၢ်ဆံးအထူၣ်လီၤနီၤ, ဆံးအထူၣ်မၤပၢ်လၢအဲၣ်တဂၤဖိမုၣ်အီၣ်လီၤယိၤ, ဒီးဖုဖိဖိ အခါဒ်ကၠီပိၢ် ဆ့ၣ်နီၤတဲဘၣ်တကိးလဲၣ်, နီၢ်မုၣ်နီၤ, ကၠိဖိဒီး ကီၢ်လီၤဖံဖးဒိၣ်နီၤ, ကီၢ်လီၤဖံဖးဒိၣ်မ့ၢ်ဘၣ်ကီးမ့ၢ်အီထံနီၤ ဖုဖိဖိ, ဝဲဖါတံၢ်ဒီး ဖီအီၣ်ဒုး, ပဒဲအိၣ်ခိးဒုးနၤ ဖုဖိဖိ ပဒဲ ပဒဲ, ပဒဲဒ်ညၣ်ဝံၣ်မးနီၤ, လဲၣ်, ကဒဲန့ၣ်, ပဒဲ ဟ့ၣ်ကွၢ်ဒ် ဟ့ၣ်ကွၢ်ဘိဒ်, ဝဲနၢ်လိၤမးလီၤအဲၣ်ညါအိၣ်ညါကစၢ်ကစီၣ်, กระต่าย กระต่าย အ့ၣ်စူၤဧါ, မ့ၢ်ဖီၣ်တဂ့ၤမးဒၣ်, ဖီၣ်တဂ့ၤအီၤဘၣ်ဒိးအီၣ်ဝဲတၢ်ဒိး, အံၤလၢညၣ်အုၣ်ထံ ညၣ်အုၣ်ထံ ညၣ်အုၣ်ထံဒ့မရဲၣ် ညၣ်ကိၣ်, ညၣ်ကိၣ်ဘ့ၣ်, အအိၣ်ဒီးအဒံၣ်ပှဲၤပှဲၤဟဲပှဲၤပှဲၤလံ, သူၣ်ခုသးခုထံၣ်လိာ်သးအါဂၤယါ, မုၢ်မးအံၤထံၣ်လိာ်သးဒီးဖိဒိၣ်ကၢ်လံၤ ဖိဒိၣ်ကၢ်လံၤ, ယဖံလၢပလီၢ်, နဖံ, ညၣ်အိၣ်လၢဟံၣ်ပူၤသး, လၢဂ့ၤတပူၤအဝဲ, ဖံဖးဒိၣ်ခိၣ်ယါ, လၢတဂီၤညါ, ဖိလံၤဟဲတုၤလၢာ်လံလၢ အံၤဖံဖးဒိၣ်, အံၤဖံဖးဒိၣ်နီၤ အဒီပုၢ်ဝဲၢ်ယမိၢ်, ယမိၢ်န့ၣ် အဒီပုၢ်ဝဲၢ်တၢ်နွံဂၤန့ၣ် အိၣ်တီကတဂၤအံၤလီၤ, ယမိၢ်သ့ၣ်တအိၣ်လၢၤဘၣ်, အိၣ်ဂၤတဒါတဂၤအံၤလီၤ. အဝဲတၢ်မ့ၢ်ယဖံအနၢ်ဃၢၤစဲးနီၤ မ့ၢ်တဲတၢ်ဒီးနကလုၢ်မ့ၢ်ဒိၣ်န့ၣ်, တနံၤညါအံၤန့ၣ် အဖိလံၤဒုးအီလုၢ်ထံမး, ခိးကွၢ်နီၤ ဖိလံၤကဒုးအီလုၢ်ဝဲထံ, တၢ်မ့ၢ်မ့ၢ်တဲတၢ်ဒီး ဘၣ်တဲတၢ်မ့ၢ်ဒိၣ်စဲးမး ဘၣ်တဲဆံးဆံးလီၤ, အနၢ်ဃၢၤထီၣ်က့ ဖံနီၣ်မံၤ, အဝံၤလံနီၤ, ဖံဝံၤတကၠိၢ်နီၤ, အမ့ၢ်ဘၣ်တကွၢ်တကွၢ်နီၤ, မ့ၢ်, ဖးမုၢ်ဂၤဒၣ်, အအံၤန့ၣ် နဖိနံၤလံဟဲတုၤဖိယၤန့ၣ် သးခုက့ၤမ့ၢ်ယၤ, သးခုဝဲနီၤ, လံၤ လံၤတကးမးလိၤလဲၣ်နီၤ, လံၤလၢလိၤမးပာ်လဲၣ်, လိၤလိၤပာ်ယဲၢ်ဘၣ်ဒီး, မ့ၢ်, တနံၤအဖံနီၤ, တနံၤဖံ, ဘၣ်ကပိာ်မူတၢ်, ဖံဒၣ်, ဖံအဲၣ်န့ၣ်ကိးနၤ, လၢမုၢ်ဖံဟဲထီၣ်သၢ, ဖံလီၤလၢ, ဖံဃီဒီး, အဝဲ, ဖံဒၣ်သိးဒၣ်, ဒ်ဃ့ဖုဟဲကိးနၤ, အဟဲထီၣ်ဟဲထီၣ်လၢဟံၣ်ပူၤသၢ မၤဒီးနၤဒီး ယမံမီၢ်ဒီးလၢ, ဒ်နီၤဖံ, ဖံသးပှၢ်ကနီၤ ဒီပုၢ်ဝဲၢ်သ့ၣ် သးယီၤစံးအိၣ်လိာ်သးနီၤလီၤ, မံမီၢ်ဘၣ်လိာ်သးလီၤ, သးသယုၢ်တၢ်သးသယုၢ်အိၣ်အါလီၤ, မံမီၢ်ဘၣ်လိာ်သးနီၤ, တဲမံမီၢ်ဘၣ်ဝဲနီၤ. အဝဲမ့မ့ၢ်ဝဲအဝဲသ့ၣ် ပှၤကညီလၢလဲၤသဒါကွံာ်အီၤသ့ၣ်တဖၣ်န့ၣ်နီၤ အဝဲမံဂဲၤထၢၣ်လီၤ အဝဲတဲပၠးဒီးအဖိလံလီၤ. ဘၣ်လၢကၠီပိၢ်ဟဲတုၤလီၤ အဝဲတဲပၠးဒီးကၠီပိၢ်လီၤ. ဘၣ်လၢဘ့ၣ်လၢဘ့ၣ် လၢဘ့ၣ် ချါဒၢ ချါဒၢ လၢနပူၤကွၢ်ဒူဆိကွၢ်မး ချါဒၢ လၢနံၤအိၣ်နဒီလူၤဖံဒါထံ, ဒ်မ့ၢ်ဒီလီၤ အိၣ်ညါအိၣ်ဘီဂ့ၤဒီး အိၣ်လူၤပသးစးထံၣ်နီၤယၤ, တၢ်လီၤလၢနမးလၢဖၢလီၤ, နဘၣ်နဒီလူၤပသးစးထံၣ်နီၤယၤ မ့ၢ်လီၤဒီး ကတီၤစၢ်ဖံဖံမ့ၢ်ပူၤပူၤကိးဂၤဒဲးလီၤ, မ့ၢ်ဂ့ၤဟီကိးဂၤဒဲး, ဝဲနၤယဲၢ်မဒီလူၤထံ နတလါမဒီလူၤမ့ၢ်ဧါ, နတလါမဒီလူၤယၤ, မ့မ့ၢ်န့ၣ်ယကဲမ့ၢ်အါကဲအါဧၢ နီၢ်ဖံနီၤ, မၤယကဲမၤဖံဘၣ် အဝဲခိၣ်ချ့ဘၣ်, နတၢ်ယလီၤ ယလီၤမး, တၢ်ဆိလၢမနုၤဃုယကဲလီၤ မ့မ့ၢ်န့ၣ်ယကဲဧါဖံနီၤ, မ့မ့ၢ်ထံကျီခိၣ် မ့ၢ်ယကဲဒ်အခိၣ်ချ့လၢဘၣ်ဂီၤဒီး, ဖံသးစးယဲ ပုၢ်ဝဲၢ်ဖိ ယနီၢ်မုၣ်ဒီး အိၣ်လၢတၢ်လၢကပၤတကးလီၤ ပုၢ်ဝဲၢ်ဖိ, မၤမတၤဒ်နီၤ, မၤမတၤဒ်လဲၣ်, မကၠီနီၤ, အဝဲ ဝဲထီၣ်ဆိမ့ၢ်ဘၣ် လၢဟီ ယကအုဟီ, ယဆါလၢအဃုခိၣ်မူလၢချီဝဲ, ဘၣ်အီခိၣ်မူဒါ ဘၣ်အီခိၣ်မူဒါ, နပူၤကွၢ်ဒီးမ့ၢ်ဧါ, တနံၤဃုသီနၤကျိၤနီၤ, လၢပုၢ်ဝဲၢ်ဖိ ကၠီပိၢ်မုၢ်ဂၤဒီး လီၤဘဲမ့ၢ်လံ အီၣ်လၢထံချီဆိ, လီၤဘဲလၢမ့ၢ်အီၣ်လၢထံချီ, တဂီၤညါ တအီၣ်ဘၣ်မ့ၤ တအီၣ်ဘၣ်ထံဒီး လီၤဘဲထံချီဘၣ်, လီၤဘဲလံဧါ, လီၤဘဲကဘၣ်ဖဲညါ, အီၣ်လီၤဘၣ် ထံချီ စဲးကဲဖိယါ လီၤဘဲ ပှၤဝဲလၢက့ၤ ဝဲလၢက့ၤဒၣ်, ဖျဲ မုၢ်သးမုၢ်ထိဖိယၤ, မုၢ်သးမုၢ်ထိဖိ ထိဖိဘၣ်န့ၣ်, ပသးမုၢ်သးမၤဝဲနီၤ, ဟီၣ်တဂ့ၤ ဟီၣ်တဂ့ၤ ပသးမုၢ်ဒီဒူၣ်ဘဲကျီန့ၣ်, ဖျဲ, ဖျဲ မုၢ်ဂၤနကတဲ မတၤဒ်လဲၣ် နီၢ်ယကတဲယဖိခွါမး ယကတဲလီၤ ယကစၢ်သး ယဖိခွါယၤန့ၣ် ယဖိလွံၢ်ဂၤနီၤ အပိာ်မုၣ်တဂၤ ဖိခွါသၢဂၤ, အပိာ်မုၣ်တဂၤန့ၣ် အိၣ်ဒီးယၤယံၤတစဲးဖိ, အိၣ်ယခီၣ်ထံးယဖိခွါသၢဂၤန့ၣ်, သနာ်က့ဒီး မ့ၢ်ထီၣ်လၢဆူၣ်ချ့ဘၣ်ဒီး ယဖိန့ၣ် အဝဲ အမၤမူဒါလၢပှဲၤမး ဟဲက့ၤကွၢ်ယၤက့လီၤ, ယဖိခွါန့ၣ် အဒူၣ်တဂၤန့ၣ် တၢ်တဂၤန့ၣ် ဟဲက့ၤဆူၣ်နၤ လဲၣ်, စနၢၤနၢ်နီၢ်ထံဒ် မိၢ်မိၢ်ကစၢ်ထံန့ၣ်လဲၣ် ဖိခွါဝဲန့ၣ်, ဖိခွါလဲၣ် ဖိသဒါလဲၣ်ဟီ ယဖိခွါတၢ်တဂၤန့ၣ် အဒိၣ်ကတၢၢ်, တၢ်တဂၤန့ၣ် အဝဲခံဂၤတဂၤမး, အသဒါမး သဒါလဲၣ်ဖဲလဲၣ်, အသဒါန့ၣ် က့ၤထီၣ်လၢမၤ အိၣ်, က့ၤမၤမၤအိၣ်န့ၣ်, က့ၤထီၣ်လၢမၤအိၣ် က့ၤထီၣ်ဒုးအီၣ်ဒုးအမံၤပှၢ်ထံ, မ့ၢ်ထီၣ်ပှၢ်ပှဲၤဂၤလံလဲၣ် ဖိခွါ, အထီၣ်ပှၢ်လၢလံ, တၢ်ဂၤအံၤလၢဖိသၣ်ခွါ အအံၤတဂၤန့ၣ် ယဖိခွါဒိၣ်ကတၢၢ်, အကဲအမါအိၣ်လံ, အန့ၣ်အမါန့ၣ် ပှၤမုၣ်ပှၢ်ယလီၤ, အမါတၢ်ဝံၤအီၤလံအဖိတဂၤ, အအံၤတဂၤအံၤန့ၣ် ကဲသးစၢ်သိး အဖိသၣ်မုၣ်လံမးန့ၣ် အဖိသၣ်မုၣ်တၢ်တဂၤန့ၣ်, ဆီလၢဖဲန့ၣ် ယကဖျီအီၤလီၤ, ဆီလၢဖဲလဲၣ်နီၤ, အတဒါကတၢၢ်ဂၤန့ၣ်, ဆီလၢဖဲန့ၣ်အိၣ်တ့ၢ်ဂ့ၤပှဲၤလၢ အမါလံအဖိခံဂၤ, ခံလါ, အအံၤတဂၤန့ၣ် အဖိန့ၣ်လွံၢ်နံၣ်, အဘၣ်သးထံၣ်ဖိန့ၣ် အက့ၤကွၢ်ဖိန့ၣ် အမါမၤတအဲၣ်ဘၣ်န့ၣ်, အတၢ်တူၢ်ဘၣ်ကီဖးန့ၣ်က့ၤ, နတၢ်ဆီလၢဖဲန့ၣ် တၢ်တူၢ်လီၤဆံးဆံး, တၢ်တူၢ်ဝဲ, ကဘၣ်ဆီလၢဖဲမ့ၢ်ဘၣ် ကဘၣ်ငါလၢဖဲ, ငါလၢဖဲန့ၣ် ကဘၣ်ဖျီဝဲလီၤ, နဖျီဟဲဖျီလၢဘဲကျိၤ, ဖျီဘဲကျိၤ, ဖျီဘဲကျိၤက့ၤ, လၢကစၢ်ဟံၣ် လၢကစၢ်ခိၣ်တဝီ, ဘၣ်တဲမ့ၢ်စ့ဒီး, တစ့ဘၣ်, မ့ၢ် စ့ဘၣ်, မါန့ၣ်အဲၣ်ဝဲလၢသီလံ, ဘၣ်တဲမ့ၢ်စ့ဒီး, မါန့ၣ်အဲၣ်ဝဲလၢသီလံ, အမါအဲၣ်ဝဲလၢသီလံ, ကတူၢ်ဘၣ်ဖးန့ၣ်ဒီး အတိခိၣ်ထံၣ်န့ၣ် ပအဘၣ်တဲဝံၤ အတိခိၣ်ထံၣ်န့ၣ် တဲနၤပျုၢ်ဘၣ်ညါဘၣ်ဒီး ပအိၣ်မၤသံလီၤ သးလီၤ. ဘၣ်န့ၣ် အဝဲတစ့နၤဘၣ်, ဘၣ်တစ့, ယၤအံၤ ယၤအံၤ, ယၤအံၤ အိၣ်မုၣ်ကမဲအိၣ်န့ၣ် ဖိခွါသၢဂၤ, ဘၣ်န့ၣ် ဘၣ်တဘျီယၤနစးလီၤသီမီၤလီၤ, ယၤအိၣ်မုၣ်ကမဲလီၤ, နမိၢ်ကမၤသံလီၤသး, ဖိခွါသၢဂၤ, နမိၢ်အတဲဒၣ်မ့ၢ်ပှၤတၢ်ယၤနတၢ်န့ၣ်, ပှၤတၢ်မၤ မ့မ့ၢ်လၢ ဘၣ်မး ယဝၤဒုးအဝဲ အက့ၤအိၣ်ဘှံးန့ၣ် ခံနံၣ်ဘျဲၣ်လံ ဘၣ်လီၤဘၣ် ဖိယလံၤသၢဂၤ လွံၢ်ဂၤအံၤ ယဖိမုၣ်တဂၤန့ၣ်ဒီး အိၣ်လၢယၤဒီးယံာ်တစဲးဖိ အိၣ်လၢယၤယံာ်သနာ်က့န့ၣ် ဝဲဒၣ်ပသးပှၢ်ထီၣ်မး ယဖိမုၣ်န့ၣ် အိၣ်ယၤဖးယံာ်ညါ ယကိးတဘၣ်ဘၣ် အိၣ်လၢအမဲရကၤ အဝဲသနာ်က့ဒီး ပှ့ၤဘၣ်ပှ့ၤဟီဒုး လၢမူဒါကၢ်မၤလၢပှဲၤ သနာ်က့အဝဲ အလဲၤအိၣ်လၢန့ၣ်ခီဒုး တၢ်ဖိဆံးဖျါ အသးန့ၣ်ယက့နီၤ တခီတဘျီန့ၣ် ယၤန့ၣ် ယတဃ့ယဖိက့ဘၣ် ယဖိန့ၣ်ကွၢ်လၢတၢ်ဆူၣ်တၢ်ချ့မ့ၢ်တအိၣ်ဘၣ်န့ၣ် သံပှ့ၤသပၣ်ပှ့ၤလၢန့ၣ် အကၢ်လီၤစၢၤဝဲ စၢၤဝဲဒီးယီၤ ယမ့ၢ်ကွၢ်လံဃ့ဒုး ယဃ့ယသးတူၢ်ဘၣ် အလဲၤအိၣ်လၢန့ၣ်ခီန့ၣ်ဒီး အဝၤအပှၤဂဲၤဒၣ်န့ၣ် အဝၤတဂၤလီၤ အကစၢ်ခီဒုး ဘၣ်ကွၢ်ဖိ ဖိန့ၣ်အိၣ်ခံဂၤ ဖိခွါတဂၤလၢလီၤ ကၢ်ဟီဒုးလၢမူဒါဒုး မၤဝဲလဲၤပှဲၤက့မး တဲမနီၤ အဝဲလဲၤတုၤလၢကီၢ်ချၢဧါ ကးဝဲဒၣ်ကီၢ်ချၢကးဝဲဂီၢ် အဝဲယံၤကီၢ်ချၢ တၢ်အီၣ်ပှ့ၤတၢ်အီၣ်ပှ့ၤ န့ၣ်ဘၣ်ဒီး ဖးန့ၢ်ကလီၤ ပှဲၤလီၤဧါ ပှဲၤလီၤ လၢဆလီၤပဟဲကီးမးနီၤ တိၤလီၤကဒီးသးဒီး ယမုၢ်ဂၤတဝီဒီး ယမုၢ်ဂၤကဖျီကမၤန့ၣ် အမုၢ်ဂၤဖးတံၢ် ဝဲဒံးဖိဒိၣ်ကၢ်လံၤကိးဒံကိးဂၤ bye bye မၤသံအအိၣ် လိၣ်တၢ်ပှဲၤထီၣ် အိၣ်ခိးလံ အိၣ်ခိးလံ ဖုဖိဝဲၢ်ဖိ ခါဒုး ဒီလူၤထံဆိ ဖံဖးဒိၣ်န့ၣ် ဒီလူၤထံမ့ၢ်ကလီၤန့ၣ် ဖိဆံၣ်သယီၤ ခဲခါဖိဆံၣ်သယီၤ ဒီးဖိဆံၣ်သယီၤ အိၣ်န့ၣ်မးကလူးကီၢ်ကလူးဝဲနီၤ တဲမးကဲဖိဖိ အဝဲဝဲလဲၣ် တၢ်ပှၢ်တဂၤ ဖိလံၤဖးဒဲးညါ အအံၤဖံဒါဧၢ နဆံးခါနကွၢ် ပှၤကၠီ ပှၤသူဝဲ ပှၤအ့ၣ်ဘၣ်နၤ ဖံဘၣ်နၤ ခါဒ်လဲၣ် ပှၤန့ၣ် ခိၣ်ခံဒံး ဖိဆံးဒံး သယီၤ ပတၢ်ကမၣ်မ့ၢ်ဒီး ပျၢ်န့ၣ်ဂ့ၤ ပတၢ်ကမၣ် ပျၢ်န့ၣ်ဂ့ၤ ပတၢ်ကမၣ်ဒီး ပှၤဖိဆံးသယီၤဒီး ထံၣ်ဘၣ်ဝဲဒၣ်တၢ်ဂ့ၤတၢ်ဝါ တၢ်ခွဲးတၢ်ယာ် တၢ်လဲၤတၢ်လၢတၢ်ပှဲၤ မၤသးမၤသံအအိၣ် ဒ်ဟီမၤန့ၣ်မၤန့ၣ်ဒ်ဆူ တၢ်ဆါမၤဆူ အသးဖးဒိၣ်နၤခါဘၣ်လီၤ လၢယကီးလၢနယူၤန့ၣ်ဘၣ်ဝဲဒီး တနံၣ်ယၤအံၤန့ၣ် ယဖိခွါ နတဲဆံးမ့ၢ်တဲန့ၣ်န့ၣ်မး တဲဒၣ်သ့ လၢခွါန့ၣ်ဒီး သ့ၣ်ညါမးန့ၣ် သ့တၢ်ဘၣ်တၢ်စဲးန့ၣ် တၢ်ကဘၣ်မနုၤလဲၣ် နၤလီၤ ဒ့ၣ်လီၤ ကဲလံမးကစၢ်, ယတၢ်ထံၣ်မၤန့ၢ်ပူၤဖျါလံ. ဝဲ တၢ်ဖုဖု တဲဖံဖံဒီး တၢ်ကလီၤန့ၣ် တဂၤတရိဝါ ဘၣ်ယၤဖု ကလီကလီ လူဝဲနၢ် ကလီၤဒီးကနၣ်ဖံဒါဧၢ, မ့ၢ်တမုာ်တမၤနၢ်ဘၣ်န့ၣ်, ပျၢ်ကတၢၢ်မး, တနံၣ်တဘျီနံၣ် ဘျီ, နံၣ်ဘျီနံၣ်ဘျီ, နံၣ်ယဲၢ်ဘျီဃုဘျီ, ဖိသၣ်ခံတကၠီဒံးဘၣ်, လၢလူဒံး, ကၠီလူဒီဖိန့ၣ်, ကၠီဒံး ဘၣ် လူလၢကၠီန့ၣ်, လူဟူဟူန့ၣ်ဒီး, လူဒိဖံဒါ, လူဖံ အဘၣ်, ကွၢ်သးပှၢ်တယဲၢ် မ့ၢ်တကးလၢဖံဝါနီၤ, ဖံဝါဘံသု, ဘၣ်မၤလၢပယါတယါဒီး, ခဲဒ်ကီၢ်လီၤဖံဖးဒိၣ်လီၤ ပူဖိဖိ, ဖံဖးဒိၣ်လၢ ကီၢ်လီၤဖံဖးဒိၣ်လၢ, ဟဲကဲမး, ဖီဒီး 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 ဖီဂၤကဲကဲဒီး ဖီဂၤကဲကဲ, ကကလီၤ, ဖိသဒါဖီ ဖိသဒါဖီ, အဘၣ်မၤညါလၢပှၤဒီး, တၢ်ပှၤလီၤဖိသၣ်လၢတၢ်အံၤလီၤ, သးတူၢ်လီၤ, အမ့ၢ် သးဒုး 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 သးဒုး. ဘၣ် ဘၣ်လၢလူဖံဖးဒိၣ်နီၤ ကရၢဖံဖးဒိၣ်လၢ တၢ်ဖံဒၣ် ပှၤတူၢ်ဖးယၤဘၣ်တူၢ်ဘၣ် ပှၤတူၢ်လၢဘၣ်လၢဆလါယၤ ပူဖိဝဲဖိခါဒ်ကီၢ်လီၤဖံဖးဒိၣ်ဝံၤလံနီၤ, ကိးမ့ၢ်ဒီးပူဖိလီၤဘဲမ့ၢ်ကဲဒီးဘၣ်နီၤ, ကၠီဖိဟးထီၣ်ကျဲန့ၣ် လၢတံၤဟၣ်ကွၢ်လံန့ၣ်, တံၤဟၣ်ကွၢ်, ဟဲတုၤလၢဘၣ်လၢပူဖိန့ၣ်တခီနီၤ, အီၣ်ခိး ဒီပုၢ်ဒီဝဲၢ်ဒီးအီၣ်ခိးဘၣ်မုၢ်ဂၤဖးသံလဲၣ်, ဘၣ်နၤ 10 အခါဒ်နၤရံ 10 ဘျဲၣ်လံပူဖိ, ကိးမ့ၢ်ဒီးနီၤ, ကွၢ်ဘၣ်တကိးအီၣ်မ့ၤ, အီၣ်မ့ၤဘၣ်တကိး ကွၢ်ဘၣ်တကိး အီၣ်မ့ၤဘၣ်တကိးနီၤ ပူဖိနီၤ, ကၠီဖိဟဲအီၣ်မ့ၤလၢ မ့ၢ်ပူဖိ မ့ၢ် မ့ၢ်လၢကၠီဖိအါမ့ၢ်ယါ ကသူဒီဒူၣ်နပူၤဖိ ကသူအလူ ကသူ ခီညၣ်ဆီညၣ်ဒူၣ်ပူၤဖိ တနံၤသၣ်ဘၣ် တနံၤသၣ်သံသိပူၤလဲၣ် န့ၣ်ပျဲကၠီကွၢ်ဒံး ကဲအံၤကၠီလံသၣ်သၢ မၤနီတမံၤမး လီၤဘဲမံၤနီၤ ကိးတဘျီလီၤ အီၣ်ကနီၤ ယဖိခွါအီၣ်ကနီၤ ယဖိခွါအီၣ်ကနီၤ ဒါဆ့ၣ်နီၤဒီး ပှၤပူၤဝဲဖိ လီၤဘဲမံၤတကဲလၢၤလဲၣ် အီၣ်မ့ၤဘၣ်တကိး ပူၤဝဲဖိ အီၣ်မ့ၤဘၣ်တကိးလဲၣ် အီၣ်မ့ၤဘၣ်တကိး ကၠီပိၢ်လဲၣ်နီၤ တနံၤညါဒ်ကၠီပိၢ်ဟဲကလီၤဖံဖးဒိၣ်နီၤ ကမုၢ်ဆ့ၣ်မးကၠီပိၢ်က့ၤလီၤလၢကၠီပိၢ်မိၢ်နီၤ ပူၤဝဲဖိ နဘျၢတၢ်ကၠီတၢ်ကၠီအီလီၤကျါ သရၣ်ဘၣ် လီၤဘဲမံၤ လီၤဘဲမံၤဘၢမံၤ လီၤ လီၤခွါ ဟးဃုလီၤခွါ ကွၢ်သံကွၢ်တၢၢ်လၢၤဘၣ်လၢ တသံတဂၤ ကွၢ်ဝံၣ်မး တၢ်သိတၢ်သိ ပူၤဝဲဖိ ညၣ်မ့ၢ်အဘိနီၤ ကွၢ်ဝံၣ်မး ဝံၣ်မး ပူၤဝဲဖိ နဘၣ် ယမၤတန့ၢ်သးယၤ မၤပဲယၤ ဟုတ်ယၤ ပဲန့ၣ် အမ့ၢ်အ့နီၣ်ထီၣ်ဝဲန့ၣ် ပတၢ်ကွၢ်န့ၣ် တၢ်ချၢအါယၤကနီၤ ယကဒ်လီၤမ့ၢ် လ့ဘျဲၣ် နကလဲၤဟးတၢ်ချၢန့ၣ် တၢ်ဖု နကလဲၤဟးတၢ်ချၢန့ၣ် တၢ်ချၢလၢဟးလံ နီၢ်မ့ၢ်ခူဒံးနီၤ အီဝဲန့ၣ် နယူၤခူဘၣ် ညၣ်ထံ ညၣ်ထံပူၤဖိ ယအိၣ်ယၤလၢစစနၤ ညၣ်ထံဒ်မ့ၢ်လဲၣ် ယဒူယၤစ့ၢ်ကီးမ့ၢ် ဘၣ်နမ့ၢ် ဘၣ်မ့ၢ်နီၤ ဆၢထံလီၤ ဆၢထံဒီး ကွၢ်တစးပူၤဖိ ဝံၣ်မး ဝံၣ်မး ဝံၣ်ကိးမီ ထီၣ်တခါထီၣ်သူနီၤ ပူၤနီၤ ကၠီပိၢ်ဖံဖးဒိၣ်နီၤ ဖံဒါနီၤ ဖံဒါဘူၣ်လီၤပာ်နီၤ ဘၣ်လၢဖိလံၤ ဟဲထီၣ်ဃာ်ဒီး ဝဲတီၢ်သံဝဲနီၤ ပဝဲနီၤ တီၢ်သံထီၣ်ဝဲနီၤ လဲၤဝဲအီၣ်ပျီၣ်ဝဲနီၤ ပူပူပူ မၤယါ ဖီဖီဝါ ဖီဖီဝါ ပူပူပူ တၢ်ဖီဖီဝါ ကဝဲဒၣ်နပူနီၤ ဒၢဖျၢၣ်ဒီး ဖီဖီဝါ ဘ့ဘျီဖျီဒီးဘၣ်ယဲ ဖီဖီဝါဒီးဘၣ်ယဲနီၤ ဖီဖီဝါနီၤ လ့ယိၤန့ၣ် ဒီးဒံ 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 အဘျီယဘၣ်ဖီဝါခူ ကထၢန့ၣ်မ့ၢ်ဒါလဲၣ် ဒါလၢဖီကထီၣ်ဒီး အဖီထီၣ်အခါန့ၣ်မ့ၢ်ဒါထၢ နဟီမ့ၢ်နပုၢ်ဒဲး, ဟီမ့ၢ်ဒ့မုၣ်ဒဲး, မ့ၢ်လီၤလၢခံဒ်န့ၣ်နီၤ, ကျဲမ့ၢ်န့ၣ်, မၤတၢ်လီၤဟါန့ၣ်မ့ၢ်ဧါ, ဒီးအံၤလဲၤမၤလံ, တညိတၢ်အီၣ်လံဧါ, ပှၤသးဘီယံၤ, ကျဲမ့ၢ်မၤလၢပာ်ပှၤညီဒ်န့ၣ်နီၤ. တၢ်ခိၣ်ဆါန့ၣ်, ဘၣ်ဆဲးကးလံတၢ်ခိၣ်ဆါ, ပူဖိလၢတၢ်ခိၣ်လၢ, ကၠီၤပိၢ်ပုၢ်ဒဲးတၢ်ခိၣ်ဆါ ဘၣ်ဆဲးကးလံ. မ့ၢ်စး မ့ၢ်စး. အီၣ်ဘျ့အီၣ်ဘျ့ပုၢ်ဝဲၢ်ဖိ, ဒ်ပစးလံနီၤ. နလၢ, အီၣ်လၢာ်လံဧါ, လဲၤပုၢ်ဝဲၢ်ဖိ, ဝံၤဧါ, ပုၢ်ဝဲၢ်ဖိ အိၣ်ဖိဒိၣ်ခွါ ကဲနၢ်လီၤနီၤ, ကဲစိာ်ဒီးစိာ်ဒီး, န ช่อง မံၤယဲလဲၣ်, မ့ၢ်, ဘီဘံစံနီၤ, ပုၢ်ဝဲၢ်ဖိ အဝဲထံၣ်ဘၣ်တကိးဒီး အဝဲလဲၤ subscribe န့ၣ်နီၤ ပုၢ်ဝဲၢ်နီၤ. ဝဲလါ, လၢ, လၢယၤ မုၢ်နီၢ်ဖိလဲၣ် လဲၤပုၢ်ဝဲၢ်ဖိလဲၣ်. မုၢ်နီၢ်ဖိလဲၣ်လဲၤလီၤနီၤဝဲ မုၢ်ဖးပၢ်နီတဂၤဘၣ်လဲၣ်, မုၢ်နီၢ်စံးစံးလီၤ, လၢလဲၤမုၢ်ကနီၤဟဲလၢနၤသိးဒ်ဂၤကဒ်လဲၣ်, ယဒၣ်ဝဲတၢ်လံၤလဲၣ်, လၢပှၤမၤထါဖိလၢတၢ်ပူၤနီၤ လဲၣ်လဲၣ်လဲၣ်. က့ၤလံနီၤ, လၢယမုၢ်အါက့ၤလံလံ. ဒီးယမုၢ်အထံဝံၤက့ၤလီၤ, သ့ၣ်ညါဒီးလၢယမုၢ်အထံဝံၤလံ, ဟဲက့ၤလီၤလံ, ဟဲက့ၤလီၤလၢကျဲလံ. နဟါယၤ, က့ၤလီၤ. လၢက့ၤကီးဒီးထီၣ်ညါလဲၣ်, လၢနၤလၢယဖံအဖိလံၤလဲၤလဲၤလီၤ. တၢ်ဘျုးနီၤ, အိၣ်ဆူၣ်အိၣ်ချ့ကိးဂၤဒဲး, ဖိဒိၣ်ကၢ်လံၤသမူတကိး, ယွၤဆိၣ်ဂ့ၤနီၤ, ယွၤဆိၣ်ဂ့ၤကိးဂၤဒဲး, bye bye. တၢ်ဘျုးလၢကွၢ်ဒီးပတၢ်အိၣ်မူနီၤ. လဲၤ, ပုၢ်ဝဲၢ်မုၢ်ဖးတ့ၢ်, bye bye.